Hello သမူသကိးအံၤ, ယ pray ဝဲဒၣ် ယ pray ဝဲဒၣ် logo မး, pray အီၤလၢ DTF ink ခဲပျး, ပျးသးလီၤမ့ၢ် print အီၤန့ၣ် quality ကနၣ်လီၤဝဲ, တၢ်အံၤပ pray ပ pray မ့ၢ်လီၤဒီး ပဘၣ်ဖုနုာ်လီၤဖီဒၢကမူၣ်လၢအလိၤ, ဖုနုာ်လီၤဖီဒၢကမူၣ်လၢအလိၤလီၤဒီး ပဘၣ်ကၣ်အီၤဖဲ, ဘၣ်ကၣ်ဒီးတၢ်ကၢၣ်ဒၢလၢပူၤ အိၣ်လီၤမးကကဲထီၣ်အံၤ ယမၤဝဲဒၣ်, ကလိလိကဲထီၣ်တဘ့ၣ်တဘ့ၣ်န့ၣ် ဘၣ်ဖးယံာ်ဝဲ, အကဲပှၤညီလီၤကီ မ့ၢ်ပှၤညီမ့ၢ်ယထီနၤလၢဆ့ကၤလိၤ, တၢ်တခါအံၤန့ၣ် နကွၢ်မး အခါလၢဒ်ပျးလီၤမးဝဲ, အအံၤန့ၣ် တၢ်တခါဒီးအကဲ gold color တဖျါဘၣ်နီၤ, ယနဲၣ်ပၠးသုလၢ gold color တခါ, ယ print ထီၣ်ဝဲဒၣ် gold color ဝံၤတခါ နာ်က့ယမၤလၢဆ့ကၤလိၤဝံၤလံ, မ့ၢ်ယဆ့ကၤဘ့ၣ်လဲၣ်အိၣ်ဖဲလဲၣ် ယနဲၣ်ပၠးသုလၢလီၢ်ခံတဝီ, ပှၤညီလၢဘၣ်သးထံၣ်ဒံးဝဲဒၣ်န့ၣ်နီၤ ခီပညီ keep follow နီၤ follow ယၤ, ယကတ့ဝဲဒၣ်လၢအသီအသီအမျိုးမျိုးလီၤမးနီၤ, သုကွၢ်ဝဲဒၣ်ဖဲဖဲ